ကဲ ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တဟါညါအံၤ ယကဒုးကွၢ် တမူတကိးသ့ၣ်တဖၣ်လၢ video clip တစဲးဖိ, တၢ်ဂီၤမူန့ၣ် သုကထံၣ်ဘၣ်လၢထွံၣ်တဒုအံၤန့ၣ် အမံၤလၢ ဘူဘီအံၤနီၤ. ထွံၣ်တဒုအံၤန့ၣ် အဝဲဒၣ်လဲၤကွၢ်ဝဲဒၣ်ကၠိသရၣ်တဂၤန့ၣ် အပဲတြီ, ဘၣ်မတၤဒုးအဃိသတးလၢအဝဲဒၣ် ပကတဲထံၣ်မးလၢအရ့လိာ်သးဘုဘုကးကးဒီးကၠိသရၣ်တဂၤအံၤနီၤ, ထွံၣ်ဖိတဒုကဲထီၣ်က့ၤတမူတကိးန့ၣ်, လၢအဝဲဒၣ်ကၠိသရၣ်တဂၤအိၣ်မူဒံးခါန့ၣ်ဒီး ခါမ့လ့တိၣ်နီၤ, ကၠိသရၣ်တဂၤအမံၤ အိၣ်မူဒံးခါန့ၣ် အဝဲဒုးအီၣ်ဝဲဒၣ်ထွံၣ်တဒုအံၤန့ၣ်, ထွံၣ်တဒုန့ၣ်မံၤလၢဘူဘီအံၤနီၤ, ဒုးအီၣ်ဝဲဒၣ်ထွံၣ်တဒုန့ၣ် အတၢ်အီၣ်ထီဘိလီၤ. ဘၣ်ဆၣ်သနာ်က့န့ၣ်ဒီး ထွံၣ်တဒုန့ၣ်တကျၢၤဘၣ်နီၤ, လၢအသကိးလၢအမ့ၢ်ကၠိသရၣ်တဂၤန့ၣ် အတၢ်သံသဒၣ်အီၤလံနီၤ. အဝဲဒၣ်ဒ်ညီနုၢ်အသိးန့ၣ်ဒီး ဟဲဆ့ၣ်နီၤ ဟဲအိၣ်ခိးဝဲဒၣ်ကၠိသရၣ်န့ၣ် ကိးမုၢ်ဂီၤ ဒီးမုၢ်ဆါခီ, တၢ်ဆၢကတီၢ်ခံခါ, မုၢ်ဂီၤတဝီ ဒီးမုၢ်ဆါခီတဝီ. ဒ်ညီနုၢ်အသိးန့ၣ်ဒီး တၢ်ကၠိသရၣ်တဂၤဒုးအီၣ်တၢ်အီၣ်မးနီၤ, ဟဲမ့ၢ်တုၤမုၢ်ဂီၤခီန့ၣ် တၢ်ဒုးအီၣ်, ဒီးမုၢ်ထူၣ်ထီၣ်န့ၣ် တၢ်ဒုးအီၣ်, တၢ်ဒုးအီၣ်စ့ၢ်ကီးဒီးတၢ်အီၣ်ဒီးထံ အဃိသတးန့ၣ်ဒီး အဝဲပကတဲတ့ၢ်မး ကဲထီၣ်က့ၤဝဲဒၣ်တၢ်ရ့လိာ်မုာ်လိာ်တခါနီၤ. ဒီးတၢ်တနံၤန့ၣ် ကၠိသရၣ်ဂၤအသံဘျီန့ၣ်ဒီး ထွံၣ်တဒုန့ၣ်တကျၢၤဘၣ်, လဲၤအိၣ်ခိးဝဲဒၣ်တၢ်လၢ ကၠိသရၣ်တဂၤအပဲတြီမဲာ်ညါန့ၣ်နီၤ, ဖဲအသိၣ်လိတၢ်အ room အတၢ်မၤအ room အမဲာ်ညါန့ၣ် ဒီးပှၤကၠိဖိလၢထံၣ်ဝဲဒၣ်သ့ၣ်တဖၣ်ဒီး ကွၢ်ဃီၤဝဲဒၣ်ဒီးတၢ်ခီပညီပှၤမၤလိလံာ်ဖဲန့ၣ်ဒီးသ့ၣ်ညါဝဲဒၣ်နီၤ, ထံၣ်ဝဲဒၣ်လၢကၠိသရၣ်တဂၤဒီးထွံၣ်တဒုန့ၣ် အဲၣ်လိာ်သး, အဃိသတးန့ၣ်ဒီး အဝဲဒၣ်လဲၤကၠီၤဝဲဒၣ်ထွံၣ်တဒုန့ၣ်လၢကၠိသရၣ်တဂၤအကၠိၣ်အမဲာ်ညါန့ၣ်, ဒီးထွံၣ်တဒုန့ၣ်ကွၢ်လီၤဝဲဒၣ်ကၠိသရၣ်တဂၤအကၠိၣ်န့ၣ်ဒီးဖျါလၢ အိၣ်ဒီးတၢ်ဘၣ်ယိၣ်ဘၣ်ဘီ အိၣ်ဒီး အဲၣ်ဒိးကိးဂဲၤထၢၣ်ဝဲဒၣ်စ့ၢ်ကီးလီၤ. ဘၣ်ဆၣ်သနာ်က့ဒီးတၢ်ထွံၣ်နီၤ, အခီပညီန့ၣ် အတၢ်ရ့လိာ်မုာ်လိာ်န့ၣ်ဒီး ပှၤထံၣ်ဝဲဒၣ်န့ၣ်ဒီး ပှၤပလၢၢ်ဝဲဒၣ်ဘၣ်လီၤ. အဝဲဆ့ၣ်နီၤဝဲဒၣ်လၢကၠိသရၣ်တဂၤအစူၢ်အဖီလာ်, ဆ့ၣ်နီၤဝဲဒၣ်လၢကၠိသရၣ်အစူၢ်ဖီလာ်, ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်ထွံၣ်တဒုန့ၣ် တခိၣ်န့ၣ် မ့ၢ်ထွံၣ်လၢကစူၤကစၢ်တအိၣ်က့ဘၣ် အကစူၤကစၢ်တအိၣ်ဘၣ်ဘျီဒီး ဟဲအိၣ်လၢကၠိကရၢၢ်ပူၤဒီး ကၠိသရၣ်တဂၤဒီးတၢ် ဟဲမၤဟဲသိၣ်လိတၢ်ဒီး ဟဲကၠီၤဒီးတၢ်အီၣ်တၢ်အီဒီး ဟဲဒုးအီၣ်ဝဲထွံၣ်တဒုန့ၣ် ထီဘိထီဘိထီဘိန့ၣ်ဒီး ကဲထီၣ်က့ၤဝဲဒၣ် အဒီသငယ်ချင်းန့ၣ် ပှၤကညီလၢအသ့ၣ်ခီၣ်သ့ၣ်ညါလီၤက့ၤသး ဘူးဘူးတံၢ်တံၢ်န့ၣ် အဃိသတးဒ်ညီနုၢ်အသိးဒီး အဝဲဒၣ်ထွံၣ်ဒုတၢ်တကျၢၤဘၣ်နီၤ လၢအကၠိသရၣ်န့ၣ် တၢ်သံသဒၣ်အီၤန့ၣ်, အဃိသတးဒီး ဒ်အီၣ်ဘၣ်ညီနုၢ်တၢ်အီၣ်အသိးဒီး အဝဲဒၣ်လဲၤအိၣ်ခိးဝဲဒၣ်န့ၣ် ဘၣ်ဆၣ်သနာ်က့ဒီး တုၤအံၤဒီးဆူညါဒုး တအီၣ်ဘၣ်ဝဲဒၣ်တၢ်အီၣ်လၢၤဘၣ်နီၤ. ဘၣ်မတၤဒုးအဃိသတးလဲၣ် ကၠိသရၣ်န့ၣ်သံဝဲဒၣ်ဖဲ လါမ့ၤတၢ်တလါညါအံၤ 18 သီ ဖဲအပူၤကွံာ်အံၤလီၤ. အဃိသတးဒီးန့ၣ်ဒီး အဝဲအံၤန့ၣ်မ့ၢ်ဝဲဒၣ်တၢ်ဂီၤတခါလၢ ပထံၣ်ဘၣ်က့ၤ ဖဲသရၣ်တဂၤအိၣ်မူဒံးခါဒီးထွံၣ်တဒု, နကွၢ်န့ၣ် ပိာ်သရၣ်ခံန့ၣ် အသးဖှံက့ၤမးနီၤ. အဝဲအံၤန့ၣ်မ့ၢ်ဝဲဒၣ်ဆၣ်ဖိကီၢ်ဖိဒီးပှၤကညီအတၢ်ရ့လိာ်မုာ်လိာ်အသး အဃိသတးဒီး ကဲထီၣ်က့ၤဝဲဒၣ်တၢ်လၢအလီၤသးဘၣ်ဒိလၢပှၤလၢအထံၣ်ဘၣ်ဝဲဒၣ်သ့ၣ်တဖၣ်န့ၣ်လီၤ. ဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်ဆိပာ်စၢၤပှဲၤအံၤလီၤနီၤ. တၢ်ဘျုးလီၤ.